ကဲ ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ ယအဲၣ်ဒိးတဲဝဲဒၣ်တၢ်ဂ့ၢ်တခါခံခါ, 24 သီ ပယီၤထုးထီၣ်လံ အဝဲနၢ် ထိးပၠးစဟးထီၣ်ဝံၤဒီး အဝဲန့ၣ် 25 သီန့ၣ် အဝဲန့ၣ်န့ၣ် BGF DKBA PC သ့ၣ်တဖၣ်ကဘၣ်ဟးထီၣ်ဝဲဒၣ်လၢ ဝီၤလ့ၤ ပကတဲလဲၣ်န့ၣ် မြဝတီအဝ့ၢ် ဒီးလၢဝ့ၢ်အဂၤသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်တခါ ဒီးဆူညါတခါန့ၣ် အဝဲပကတဲလဲၣ်န့ၣ် တၢ်လၢ စံတွ့ၣ်ဒီးကၠီဖၠူၣ်န့ၣ် အဂ့ၢ်အကျိၤအရ့ဒိၣ်လၢ ပယီၤအဂီၢ်ထဲလဲၣ်. ကၠီဖၠူၣ်ဒီးစံတွ့ၣ်န့ၣ် အရ့ဒိၣ်လၢပယီၤအဂီၢ်န့ၣ်ထဲလဲၣ်. ဒီးဆူညါတခါန့ၣ် အာဆီယံ ဆီၣ်သနံးဝဲဒၣ်ပယီၤအဃိသတးဒီး ပယီၤန့ၣ် ပာ်ဒ့ၣ်ပာ်ကမၣ်ဝဲဒၣ်ပယီၤ လၢပကတဲလၢကိးဝဲဒၣ်လၢ interview ခီပညီန့ၣ် နုာ်လီၤနဲၣ်ဆဲးဝဲဒၣ် ဟံးဝဲဒၣ်တၢ်စိတၢ်ကမီၤလၢ ထံဂုၤကီၢ်ဂၤထံကီၢ်တဘ့ၣ်တဘ့ၣ်အဖီခိၣ်န့ၣ်လီၤ. န့ၣ်တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်အတၢ်ပိာ်ထွဲဘၣ်ထွဲဘၣ်ဃးလၢသုးခိၣ်ဒးဘီ ဆှၢက့ၤဝဲဒၣ် ပှၤဒယဲၢ်ခၣ်တဂၤ ဆူခီပညီ ကျူးလွန်မှု မ့ၢ်နီၤ ပှၤလၢမၤသံမၤဝီတၢ် criminal တဂၤန့ၣ် အဝဲဆှၢက့ၤဝဲဒၣ်ဆူ ယိၤအိၣ်အဃိသတးဒီး PDF အဂၤ ဒီးပှၤအါဂၤ အဝဲန့ၣ်န့ၣ် ပကတဲလဲၣ်န့ၣ် ကဒူးကဒ့ၣ်တၢ် ဒီးပာ်ဒ့ၣ်ပာ်ကမၣ်ဝဲဒၣ်သုးခိၣ်ဒးဘီ ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤ ဒီးတၢ်ကစီၣ်အဂုၤအဂၤသ့ၣ်တဖၣ် ဘၣ်ဃးလၢ Trump အတၢ်ဂ့ၢ်တၢ်ကျိၤသ့ၣ်တဖၣ် လၢအတၢ်ပိာ်ထွဲဒၣ်အခံ န့ၣ်ကပာ်ဃုာ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲ KIC အီၤဒီးဟးထီၣ် ခေတ်သစ် Media အီၤဒီးဟးထီၣ် ဒီးအဝဲန့ၣ်န့ၣ် ပကတဲလၢ People's Spring အီၤဒီးဟးထီၣ် Salween Press အီၤဒီးဟးထီၣ်ဝဲဒၣ်န့ၣ်လီၤ. ပကွၢ်ကဒါက့ၤ BGF အတၢ်လဲၤခီဖျိလၢအတၢ်အိၣ်ဃုာ်သကိးဒီး ပယီၤန့ၣ်အိၣ်ဝဲဒၣ်နံၣ် 10 ဘျဲၣ်လံ. ခီပညီမ့ၢ်လၢ DKBA အကၠိဒၣ်နံၣ် 30 ဘျဲၣ်လံမ့ၢ်နီၤ, နံၣ် 30, 31 နံၣ်လီၤလံ. အဃိသတးဒီးမ့မ့ၢ်လၢ BGF န့ၣ်အိၣ်ဒၣ်ဖဲအနံၣ် 10 ဘျဲၣ်န့ၣ်လီၤ. ဒီးလၢအနံၣ် 10 ဘျဲၣ်န့ၣ် အတၢ်ဖံးသကိးမၤသကိးဒီးအတၢ်လဲၤထီၣ်လဲၤထီဝဲဒၣ်အိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဒီးလၢတၢ်အိၣ်ဝဲဒၣ်အကလုာ်ကလုာ်ဒ်န့ၣ်အဃိသတးန့ၣ် လၢတၢ်ဆီတလဲထံရူၢ်ကီၢ်သဲးအတၢ်အိၣ်သး တၢ်ဆီတလဲတၢ်ဆီၣ်သနံးအကလုာ်ကလုာ် အဃိသတးဒီး အဝဲန့ၣ် BGF န့ၣ် အဝဲဆီတလဲဝဲဒၣ်သးဆူ KNA န့ၣ်လီၤ. ဒီးဖဲလၢအဆီတလဲသးဆူ KNA န့ၣ် ခဲအံၤန့ၣ် အဝဲပကတဲလၢအပူၤကွံာ်န့ၣ် ဘၣ်သ့ၣ်လၢကတိစၢၤပယီၤမၤစၢၤပယီၤန့ၣ် ကအိၣ်ဒီဒူၣ်လီၤ. ဘၣ်ဆၣ်သနာ်က့ခဲအံၤန့ၣ် အဝဲထုးထီၣ်ဝဲဒၣ်လံာ်လဲၢ်လၢပှၤလၢအဝဲန့ၣ်န့ၣ် BGF အသုးဖိတဂၤလၢ်လၢ်မ့ၢ်ဂ့ၤ, PC အသုးဖိတဂၤလၢ်လၢ်မ့ၢ်ဂ့ၤ, ပှၤလၢအဟးထီၣ်က့ၤလီၤလၢမြဝတီန့ၣ် အဝဲန့ၣ်ကဘၣ်ဟးစိာ်ဃုာ်ဒီးအခိၣ်ဂီၤ, ဒီးအကျိနီၣ်ဂံၢ်နီၣ်ဖီ, ဒီးအဝဲန့ၣ်န့ၣ် ပကတဲလၢအကစၢ်ဂီၤန့ၣ် ကဘၣ်ဆှၢဆိဝဲ, ကမ့ၢ်လဲၤန့ၣ် ကဘၣ်ဟံးဆိဝဲဒၣ်တၢ်ဆၢကတီၢ်န့ၣ်လီၤ. ဒီးတၢ်လီၢ်လၢအရ့ဒိၣ်ဒ်သိးတိဖီလာ်မ့ၢ်ဂ့ၤ, ဒ်သိး gate လၢဟးထီၣ်အဝ့ၢ်အပီမ့ၢ်ဂ့ၤ သ့ၣ်တဖၣ်န့ၣ် ပှၤမ့ၢ် ခီပညီပှၤမ့ၢ် တၢ်လီၢ်လၢအရ့ဒိၣ်သ့ၣ်တဖၣ်န့ၣ် BGF အိၣ်ဒီဒူၣ်မး, အဃိသတးန့ၣ် BGF န့ၣ်ခဲအံၤန့ၣ် ကဘၣ်ဟးထီၣ်ခဲလၢာ်လီၤ. ဘၣ်မနုၤအဃိလၢကဘၣ်ဟးထီၣ်ခဲလၢာ်လဲၣ်န့ၣ် အဝဲကထံၣ်ဒ်သိးပယီၤထုးထီၣ်လံာ်မၤတဘ့ၣ်န့ၣ် တၢ်မၤမူဧါ, တၢ်မၤနံၤနံၤ တၢ်မၤမူဧါ, လံၤလံၤဧါ, အဝဲတဲဒၣ်လၢ ဘၣ်ထွဲဘၣ်ဃးဒီး ပကတဲလၢကယဲၢ်ပံၤနဲၣ် ကာကွယ်ရေးဝန်ကြီး နာ်က့ကပာ်ဃုာ်ပာ်ဂီၢ်လီၤ. အဝဲ BGF န့ၣ် ဆီတလဲသးလၢ KNA န့ၣ် အဝဲမ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် နိုင်ငံတော် ပကတဲလၢကီၢ်ပယီၤဒီဘ့ၣ်ညါ အတၢ်တသ့မးပျီဘၣ်, ဒီးကီၢ်ပယီၤဒီဘ့ၣ်ညါ အတၢ်တပာ်ပနီၣ်အီၤလၢအခီပညီန့ၣ် တန့ၢ်ဘၣ် permission ဘၣ်, တန့ၢ်ဘၣ်တၢ်ခွဲးတၢ်ယာ်အဃိသတး မၤဖဲအသးန့ၣ် လ့ၤတက့ၢ် လၢခုပူၤဝ့ၢ်ပူၤန့ၣ် အဝဲတဘၣ်အိၣ်ဘၣ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး PC စ့ၢ်ကီးန့ၣ် ခီဖျိလၢအဝဲန့ၣ် ပကတဲလဲၣ်န့ၣ် မ့ၢ်ဒၣ်ပှၤကညီဒီးကိးလီၤသးလၢ Peace Council ဘၣ်ဆၣ်န့ၣ်ဝ့ၢ်ပူၤန့ၣ်အိၣ်ဝဲတန့ၢ်လၢၤဘၣ်. ဒီးဒ်န့ၣ်အသိး DKBA စ့ၢ်ကီးန့ၣ် အိၣ်ဝဲဒၣ်လၢဝ့ၢ်ပူၤန့ၣ်တန့ၢ်လၢၤဘၣ်. တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် အဝဲကဘၣ်အါက့ၤဝဲဒၣ်ဆူ အဝဲန့ၣ်န့ၣ် ပကတဲသုးမုၢ်ဒိၣ် ပယီၤသုးမုၢ်ဒိၣ်အစုပူၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်တခါအံၤအဃိသတးဒီး BGF ဟီဒီး အဟးထီၣ်ဧါ အတဟးထီၣ်ဧါ မ့ၢ်ကက့ၤမၤသကိးတၢ်ဒ်လဲၣ် ကလဲၤသကိးက့ၤဒ်လဲၣ် ခီဒီးအဝဲဒီး တမ့ၢ် ခီပညီတထုးအီၤဒ် statement နီတပူၤ ဒီးတတဲဖျါအီၤဒ်တၢ်နီတပူၤဘၣ်. အဝဲအိၣ်ဘှံးကလးဒၣ်တၢ်လီၤ. နအံၤန့ၣ်ဆံယံာ်လဲၣ် ကတဲဖျါခီမ့ၢ်ကတိပျးဝဲဒ်လဲၣ် က့ၤဖံးကၠါဝဲဒ်လဲၣ်ဃီဒီး ခဲအံၤဒ်တအိၣ်ဒံးနီၢ်ဖိဘၣ်. ဒီးတကးဒံးဘၣ်န့ၣ် တမ့ၢ်ထဲ မၠးဝတံၣ်တလိၣ်ဘၣ်, လီၤဆီဒၣ်တၢ်လီၤဒ်သိးလၢ ပကတဲလၢနဘူ ပကတဲလၢထံလိၤမ့ၢ်ဂ့ၤ, ဒီးလၢတန့ဆါမ့ၢ်ဂ့ၤ, ဒီးလၢဖးအါမ့ၢ်ဂ့ၤ, ဒီးဒ်သိးပကတဲဖးအါ, ဒီးအဝဲန့ၣ် ပကတဲလဲၣ် လိာ်ပျဲၢ်မ့ၢ်ဂ့ၤ ခဲလၢာ် လဲဘှဲမ့ၢ်ဂ့ၤန့ၣ် ခဲလၢာ်န့ၣ် ကဘၣ်ဟးထီၣ်လီၤ. အိၣ်လၢဝ့ၢ်ပူၤတန့ၢ်လၢၤဘၣ်ဒီး တၢ်တဟ့ၣ်စ့ၢ်ကီးအခွဲး ဒ်သိးတနီၤနီၤန့ၣ် ဒ်သိးလၢသုးက့တၢန့ၣ် ဒ်သိးလၢဘံလ့မ့ၢ်ဂ့ၤ ကမၣ်မီၢ်မ့ၢ်ဂ့ၤ သ့ၣ်တဖၣ်န့ၣ် အဝဲတဘၣ်အိၣ်လၢဝ့ၢ်ဘၣ် ကဘၣ်ဟးထီၣ်ခဲလၢာ်လီၤန့ၣ် အဝဲတၢ်ဆီၣ်သနံးဟဲဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့ BGF ဟီဒီး လၢတၢ်ဆီၣ်သနံးဟဲဒ်န့ၣ်အဃိသတးဒီး အဝဲန့ၣ်မ့ၢ် ကမၤဝဲပိာ်စၢ်ဒ်လဲၣ် ကလဲၤပိာ်စၢ်ဒ်လဲၣ် ကတိၤလၢဝဲပိာ်စၢ်ဒ်လဲၣ်ဟီဒီး အဝဲန့ၣ်န့ၣ် တတဲ ခီပညီန့ၣ် တတဲဆၢဒံးတၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ပယီၤဃီဒီး အဝဲခီပညီကစၢ်ကွၢ်ဝဲဒၣ်တကဲးဖိ, ဒီးအဝဲဆ့ဆီစ့ၢ်ကီးဝဲဒၣ်လၢ မ့ၢ်တမၤဘၣ်ဖဲန့ၣ် စဲးၡံက့ လၢ BGF ပၢဃာ်ဝဲ BGF မၤဃာ်ဝဲန့ၣ် အဝဲသ့ၣ်တဖၣ်န့ၣ် ကကဲဝဲဒီးဘူးလီၤန့ၣ် တကးဒံးဘၣ်လၢမၠးဝတံၣ် ပကတဲရွှေကုက္ကိုမ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ် ကမၤဝဲဒၣ်ဒီး ဘူးဖးဒိၣ်ဒီးကဘီယူၤလီၤန့ၣ် အဝဲတၢ်ကစီၣ်အါထီၣ်ဝဲန့ၣ်လီၤ. ဒီးမ့ၢ်ကွၢ်က့ၤတပၤဃီဒီး မ့ၢ်မၤအီၤဖဲဒ်န့ၣ်ဃီဒီး ပကတဲလၢ ဒ်သိးလၢ 101 နာ်က့န့ၣ် ဘၣ်ပလီၢ်သးယံၤ, ခီပညီမ့ၢ်ဃူထီၣ်ဘၣ်ဖဲဒ်န့ၣ်သၢပျၢၤဒီး မ့မ့ၢ်လၢ 101 ဃီဒီး အိၣ်ဒၣ်သုးက့နွံ ဒီးပာ်ဖှိၣ်မၤသကိး ဒီးပကတဲလၢ BGF ဖိလံၤန့ၣ်ထီၣ်ကၠိ ကီၢ်သူလ့ၤဖိလံၤ KNLA ဖိလံၤ ကီၢ်သူလ့ၤဖိလံၤ ကီၢ်သူလ့ၤဖိလံၤလီၤ ကိးဂၤဒဲးလီၤ. အဃိသတးန့ၣ်ဒီး အဝဲဒ်န့ၣ်ဃီဒီး မ့ၢ်ကတိၤပျးဝဲဒ်လဲၣ် ဒီးကမၤဝဲဒ်လဲၣ် ကလဲၤဒ်လဲၣ်ဃီဒီး ဒိးသန့ၤအသးလၢ BGF ခိၣ်နၢ်သ့ၣ်တဖၣ်အတၢ်ဆၢတဲာ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤန့ၣ်လီၤ. ဒီးဆူညါတခါန့ၣ် တအဲၣ်ဒိးတဲလၢ တၢ်လၢကၠီဖၠူၣ်လၢစံးတွ့ၣ်န့ၣ်ဒီး အရ့ပာ်ထဲလဲၣ်န့ၣ် တၢ်ကစီၣ်န့ၣ် ကဟံးန့ၢ်လၢစ့ယီၤ Captain စ့ယီၤ အတဲဖျါထီၣ်ဝဲဒၣ်န့ၣ်လီၤ. အဝဲနီၢ်နီၢ်န့ၣ် ကွဲးဒၣ်အဂ့ၢ်အကျိၤန့ၣ် လီၤတံၢ်လီၤဆဲး တုၤလၢ အဝဲန့ၣ်န့ၣ် ပကတဲလဲၣ်န့ၣ် India Ocean အဂီၢ် ဒီးဘင်္ဂလားပင်လယ်အဂီၢ် တၢ်ဂ့ၢ်တၢ်ကျိၤ ဒီးအဝဲန့ၣ်န့ၣ် တရူးအ ရင်းနှီးမြှုပ်နှံ ပကတဲ investment အတဟဲဘျၢလီၤကျိၣ်ဘျၢလီၤစ့န့ၣ် အိၣ်ဝဲဒၣ် 6.3 billion မ့ၢ်နီၤ dollar နီၤ. အဃိသတးဒီး အဝဲန့ၣ်န့ၣ် တမ့ၢ်ထဲကျိၣ်စ့တခါန့ၣ်ဘၣ်. ဘၣ်မနုၤဃိလၢပယီၤန့ၣ် အဝဲဘၣ်ကးကွဲးဝဲဒၣ်လၢဂံၢ်လၢဘါလၢဆၢလၢကတီၢ်ဒိၣ်ဒိၣ်မုၢ်မုၢ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤ အဝဲခီပညီန့ၣ် တရူးဃီန့ၣ် အထွဲးပီလၢ India Ocean န့ၣ် အိၣ်ဒၣ်လၢကမၤသကိးဝဲဒၣ်ဒီးပယီၤတၢ်လီၢ်တတီၤန့ၣ်လီၤ. နာ်က့န့ၣ် မ့ၢ်တမၤသကိးဘၣ်ဖုဒီးပယီၤန့ၣ် လၢ India Ocean န့ၣ် ပကတဲလၢကပဲာ်ဝဲဒၣ် ဒီးကဆီလီၤသုးမုၢ်သံၣ်ဘိ ဒီးကမၤသကိးတၢ်ဟီန့ၣ် လၢအဝဲန့ၣ်ကထဲးခၢၣ်ဝဲဒၣ် ဒ်သိးလၢပကတဲလၢ China ကထဲးခၢၣ်ဝဲဒၣ် အမဲရကၤမ့ၢ်ဂ့ၤ ကထဲးခၢၣ်ဝဲဒၣ် India မ့ၢ်ဂ့ၤန့ၣ် တၢ်တညီဘၣ်. အဃိသတးဒီး ကျဲအိၣ်ဝဲဒၣ်တဘိလၢအဝဲန့ၣ်န့ၣ် ကဘၣ်မၤဝဲဒၣ် ကၠီဖၠူၣ် ဒီးစံးတွ့ၣ်လၢကဲထီၣ်လၢအသိၣ်အမှံၤတၢ်နီၤ. ဒီးပထံၣ်ဘၣ်လၢကီၢ်ကီၢ်ကၠိစ့ၢ်ကီး အဝဲန့ၣ် တရူး ပကတဲလၢအဝဲန့ၣ်န့ၣ် ပယီၤစ့ၢ်ကီးန့ၣ် အဝဲဟ့ၣ်ငါဝဲဒၣ် တရူးလံန့ၣ်လီၤ. အသုးအန့ၢ်ဘ့ၣ်သ့ၣ်တဖၣ် အသုးသ့ၣ်တဖၣ်န့ၣ် ဟဲဂဲၤလိအသးန့ၣ် အိၣ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ်န့ၣ် မ့ၢ်တၢ်လၢအရ့ဒိၣ် ဒီးပယီၤဃီန့ၣ် ပကတဲလၢအသ့ၣ်ခါ ခီပညီန့ၣ် ပှၤလၢအတူၢ်သံသးလၢတရူးအဂီၢ် ဒ်သိးလၢတရူးန့ၣ် ကဒိၣ်စိဘၣ်လၢ Indo-Pacific, sorry, အဝဲန့ၣ်န့ၣ် Indian Ocean အဂီၢ်န့ၣ် အဝဲတူၢ်ဆါသး တူၢ်သံအသးန့ၣ်လီၤ. ဘၣ်ဆၣ်ဒီးအပှၤလၢအတသ့ၣ်ညါသ့ၣ်ခိဝဲဒၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပကတဲကိးလီၤသးလၢ တပ်မတော် တပ်မတော် လီၤ. ဘၣ်ဆၣ်နာ် တပ်မတော် ဖုလဲၣ်တဖုလဲၣ်, တပ်မတော် န့ၣ်တဲဒၣ်လၢ ပကမၤဒ်လဲၣ်ဒ်လဲၣ်မ့ၢ်နီၤ. နာ်က့ဟီန့ၣ်မ့ၢ်ဒၣ်ဒုးကၢၤတရူးတၢ် ဒီးလၢအခိၣ်နၢ် အမုၢ်ကျိၤဝဲၤကွာ် အတၢ်ဘၣ်ဘျုးအဂီၢ်လီၤန့ၣ် နကွၢ်န့ၣ်ဖျါရှဲရှဲလီၤ. အဝဲန့ၣ်ပကတဲလၢကီၢ်ပယီၤသုးမုၢ်ဒိၣ် အတၢ်ဟူးတၢ်ဂဲၤ ဒီးကီၢ်ပယီၤသုးမုၢ်ဒိၣ် အတၢ်ဖံးတၢ်မၤဆၢကတီၢ်မုၢ်မဆါတနံၤညါန့ၣ်လီၤ. အဝဲတဲလဲၣ်တဲတဲန့ၣ် ခီပညီန့ၣ် top dog ခဲလၢာ်လီၤ. အခိၣ်နၢ်လၢတၢ်ဖီခိၣ်သ့ၣ်တဖၣ်န့ၣ် မ့ၢ်တဲလီၤန့ၣ်ဒီးဝံၤဒီးဝံၤလီၤ. မ့ၢ်အီၤလဲၣ်မ့ၢ်တဲလီၤဒီးဝံၤဒီးဝံၤလီၤ. နကတဲလဲၣ်တဲတဲလီၤ. နကမၤလဲၣ်မၤမၤလီၤ. မ့ၢ်အီၤလဲၣ်မ့ၢ်နဲၣ်လီၤထံဃီန့ၣ် ပှဲၤပံလီၤမ့ၢ်နီၤ. အဃိသတးန့ၣ်ဒီး မ့ၢ်တၢ်တခါလၢအဝဲန့ၣ်န့ၣ် ပှၤကိးဂၤဒဲးသ့ၣ်ညါလီၤ. ဒီးတကးဒံးဘၣ်န့ၣ် Captain စ့ယီၤစံးဝဲဒၣ်လၢ ဒ်လဲၣ်ဂ့ၤဒ်လီၤဂ့ၤန့ၣ် အဝဲန့ၣ်န့ၣ် တၢ်လၢအဝဲမ့ၢ်ဝဲဒၣ် တတိယခံစစ် မ့ၢ်နီၤ. တတိယခံစစ် န့ၣ် မ့ၢ်တၢ်လီၢ်လၢအရ့ဒိၣ်ကတၢၢ် လၢပယီၤအဂီၢ်န့ၣ် တကးဒံးဘၣ်လၢအ ဌာနချုပ် အဂီၢ်န့ၣ် တကးန့ၣ် လၢအမဲာ်ညါန့ၣ် ဒ်သိးပတဲကိးန့ၣ် လၢအဝဲ international platform စ့ၢ်ကီးန့ၣ် ပာ်ဃုာ်ဝဲဒၣ်လၢ စရီပူၤ အဝဲန့ၣ်အဃိသတးဒီး အဝဲန့ၣ်ကဘၣ်မၤတၢ်လီၤန့ၣ် ကဘၣ်မၤဝဲကဘၣ်ဒီသဒၢဝဲတ့ၢ်တ့ၢ်ဖျုဖျုလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဆူညါတခါ အဝဲယအဲၣ်ဒိးတဲလၢ ဖဲ ICC ICJ တၢ်ဂ့ၢ်မးကိၣ်န့ၣ် ပထံၣ်ဘၣ်လၢ ကီၢ်ပယီၤမဘသအဖွဲ့ သ့ၣ်တဖၣ်န့ၣ် အဝဲ မြို့နယ် အလိုက် မ့ၢ် ဒေသအလိုက် တုၤလၢအဝဲ ဦးစီးဦးဆောင် အိၣ်ရသူအမံၤမတၤဒီး အဝဲန့ၣ် ဦးစီးဦးဆောင် ဝဲဒၣ် ဒီးအဝဲန့ၣ်န့ၣ် တဲဝဲဒၣ် တဲလီၤဝဲဒၣ်တၢ်ဂ့ၢ်တၢ်ကျိၤလၢအဝဲန့ၣ် ကထီဒါဝဲဒၣ်ဘၣ်ဃးလၢ Gambia အစွဲချက်သ့ၣ်တဖၣ်န့ၣ် ခီပညီန့ၣ် အတၢ်စွဲအီၤလၢသရၣ်သ့ၣ်တဖၣ်န့ၣ် မ့ၢ်တၢ်လၢအဝဲန့ၣ်န့ၣ် အတဘၣ်ဘျီဘၣ်ဒါ အတဖိမံဖိဘဲ ဒီးအဝဲန့ၣ်အလီၢ်ကဝီၤတၢ်အိၣ်သးဘၣ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ် တၢ်ကစီၣ်ကွဲးဒၣ်လၢအဝဲသ့ၣ်တဖၣ်န့ၣ် တုၤလၢဆန္ဒပြ တုၤလၢဆန္ဒပြဘျီန့ၣ် အဝဲဃ့စ့ၢ်ကီးကျိၣ်စ့ ဒီးလၢအလီၢ်ခံဃီန့ၣ် ပှၤလၢပှၤ back up ဟီန့ၣ် အိၣ်ဝဲဒၣ်လၢ ပကတဲ ခီပညီန့ၣ် ပှၤ back up န့ၣ် အိၣ်ဝဲဒၣ်လၢ ဒ်သိးတရူးသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်န့ၣ် တၢ်စုကဝဲၤမ့ၢ်ဂ့ၤန့ၣ် ပှၤ back up ခဲလၢာ်လီၤ. ဒီးလၢပှၤ back up ဒ်န့ၣ်အဃိသတးဒီး အဝဲသ့ၣ်တဖၣ်န့ၣ် မ့မ့ၢ်လၢကျိၣ်စ့ လၢတၢ်ဆီၣ်ထွဲမၤစၢၤဒ်သိးတၢ်ဆန္ဒပြဝဲဒၣ်သ့ၣ်တဖၣ်အဂီၢ်န့ၣ် အဝဲ ကီၢ်ပယီၤအသုးမီၤစိရိၤသ့ၣ်တဖၣ် ဆီၣ်ထွဲအီၤခဲလၢာ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲလၢ အဝဲ ခဲအံၤန့ၣ် အကမၤဝဲဒၣ် ရွေးကောက်ပွဲ အဆင့်ငါး ခဲမုၢ်ဆ့ၣ် ဆင့်သုံး မ့ၢ်နီၤ, အဝဲန့ၣ်န့ၣ် 20 အသီ, 20 အသီန့ၣ် အိၣ်ဒီးအတၢ်ရဲၣ်တၢ်ကျဲၤသ့ၣ်တဖၣ် ဒိၣ်ဒိၣ်မုၢ်မုၢ် လၢအဝဲန့ၣ်န့ၣ် ကမၤဝဲဒၣ် ရွေးကောက်ပွဲ လၢအကဘၣ်ကဲထီၣ်ဝဲဒၣ်တၢ်လီၢ်လၤတကဲအီၤဒ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးကမၤဝဲဒၣ် ရွေးကောက်ပွဲ ဒ်န့ၣ်အဃိသတးဒီး ပထံၣ်ဘၣ်လၢ ကချ့ၣ်ပံၤနဲၣ်န့ၣ် တၢ်လီၢ်တဘျုးတီၤညါ အဝဲန့ၣ် မၤဝဲတန့ၢ်တသ့လၢၤဘၣ်အဃိသတးန့ၣ်န့ၣ် ပကတဲလၢ ပှၤ မဲ commission အသ့ၣ်တဖၣ်နာ်က့န့ၣ် အဝဲတဲဖျါထီၣ်ဝဲဒၣ်လၢတၢ်ကစီၣ်အပူၤန့ၣ်လီၤ. ဒီးတကးဒံးဘၣ်န့ၣ်လၢ ဒ်န့ၣ်အသိးန့ၣ်လၢပယီၤအသုးစ့ၢ်ကီးလၢ အဝဲန့ၣ်ကထီၣ်က့ၤတၢ်လီၢ်တၢ်ကျဲဒ်သိးလၢကမၤဒၣ်ဒ်သိးလၢ ကၠၤအ့စ့ကၠံမ့ၢ်ဂ့ၤ တၢ်လီၢ်ဖဲလဲၣ်ဖဲလဲၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် ဟူးဂဲၤဝဲ ဒီးအဝဲစံးဝဲဒၣ်လၢ ကမၤဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် တမ့ၢ်တၢ်ညီတၢ်ဘှါလၢအဂီၢ် ဒီးလၢတၢ်တညီတဘှါဒံးဘၣ်အဃိသတးဒီး အဝဲန့ၣ်တၢ်ဒုးတၢ်ယၤန့ၣ် ဆူၣ်ထီၣ်ဝဲဒၣ်, ကိၢ်ထီၣ်ဝဲဒၣ်, ဒိၣ်ထီၣ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ်လၢ ဖၣ်ပူၣ်သုးက့ယဲၢ်တပၤစ့ၢ်ကီးန့ၣ် ဒ်န့ၣ်လီၤ. အဝဲန့ၣ်တန့ၢ်လၢၤဘၣ်. အဃိသတးန့ၣ် ကမၤဝဲန့ၣ် ယဆိကမိၣ်သးတယံာ်ဘၣ်ဒီးကကြေညာဝဲလီၤမ့ၢ်နီၤ. အဃိသတးန့ၣ် အဝဲပာ်ပနီၣ်ဝဲဒၣ်လၢအဆင့်သုံးမ့ၢ်, အဆင့်သုံးဘၣ်ဆၣ်သနာ်က့န့ၣ် အလီၤတံၢ်လီၤ. အမၤတန့ၢ်ဘၣ်အဃိသတးဒီး အဝဲန့ၣ်ကလံၤလၢ်ကွံာ်ဝဲလီၤမ့ၢ်, ဆိကမိၣ်သးတယံာ်ဘၣ်န့ၣ် အဝဲအလံာ်အလဲၢ်န့ၣ်ကဟးထီၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲအာဆီယံထံကီၢ်ခဲအံၤန့ၣ် ပကွၢ်က့ၤလၢအဝဲန့ၣ် အာဆီယံပှၤပၢၤလီၢ်ဆ့ၣ်နီၤလၢအလီၢ်လံၤမ့ၢ်ဂ့ၤ, ဒီးခဲအံၤထီၣ်ဝဲဒၣ်အသီလၢ Philippines မ့ၢ်ဂ့ၤန့ၣ် အဝဲတတူၢ်လိာ်ဝဲဒၣ်ပယီၤရွေးကောက်ပွဲဝဲဘၣ်. ဒီး အဝဲန့ၣ်ဒ်အတၢ်အၢၣ်လီၤအီလီၤအိၣ်ဃာ်ဝဲဒၣ်လၢ 10 ခီပညီယဲၢ်ထံၣ်မ့ၢ်နီၤ, ယဲၢ်ထံၣ်န့ၣ် ကဘၣ်တဲသကိးဝဲဒၣ် ထံရူၢ်ကီၢ်သဲးတၢ်ဂ့ၢ်ကီ, ကဘၣ်ဃ့ၢ်လီၤပှၤလၢဒၣ်လၢသွံထွဲသးယိာ်သုတအိၣ်တဂ့ၤမ့ၢ်နီၤ, သွံထွဲသးယိာ်သုတအိၣ်တဂ့ၤအဂီၢ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ဃ့ၢ်လီၤပှၤလီၤဝဲ အဃိသတးန့ၣ် အဝဲဆဲးကဲးဃာ်ဖီၣ်ဃာ်ဒံးဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်သ့ၣ်တဖၣ်မ့ၢ်နီၤ. အဃိသတးဒီး ပထံၣ်ဘၣ်လၢ ဒံမီမ့ၢ်ဂ့ၤ ဒီးအဝဲန့ၣ် Malaysia မ့ၢ်ဂ့ၤ ဒီး Philippines မ့ၢ်ဂ့ၤဟီန့ၣ် အဝဲတဲဝဲဒၣ် ပကတဲလၢတဲဝဲဒၣ် ပယီၤမး ပယီၤမီၤစိရိၤတဲအီၤလၢ ပှၤတဖုန့ၣ် မ့ၢ်ဝဲဒၣ်ပှၤတဖုလၢခီပညီန့ၣ် ဟးဟံးဝဲဒၣ် တၢ်စိတၢ်ကမီၤလၢထံဂုၤကီၢ်ဂၤ ပကတဲ အချုပ်အခြာအာဏာ sovereign အဖီခိၣ် အဃိသတးဒီးမ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ်န့ၣ် တကြၢးတဘၣ်ဝဲဒၣ်ဘၣ်န့ၣ် အဝဲက့ၤဝ့ၤဖးဒၣ်န့ၣ်လီၤ. ဒီးပကွၢ်ကဒါက့ၤဒ်သိး အဝဲ AA အတၢ်ဂ့ၢ်စ့ၢ်ကီး Bangladesh စ့ၢ်ကီးန့ၣ် အဝဲ ဖဲလၢအဝဲန့ၣ် နယ်စပ် ပကတဲအ BGF Bangladesh အ BGF Border Guard Force သ့ၣ်တဖၣ်န့ၣ် ထံၣ်လိာ်အသးဒီး AA အိၣ်စ့ၢ်ကီး ဒီးလၢန့ၣ်အဃိသတးဒီး ပထံၣ်ဘၣ်လၢ မင်းအောင်လှိုင် အပှၤလၢအမ့ၢ်ဝဲဒၣ် နိုင်ငံခြားရေးဝန်ကြီး န့ၣ် ထံဂုၤကီၢ်ဂၤကိတိာ်န့ၣ် အဝဲကွဲးစ့ၢ်ကီးလံာ်ဆူ အဝဲန့ၣ် Bangladesh အအိၣ် လၢအဝဲန့ၣ်န့ၣ် တဘၣ်မ့ၢ်ဝဲဒၣ်ပှၤတဖု ပှၤတကရၢလၢအဝဲန့ၣ် ထီၣ်ပာ်ဝဲဒၣ် ခီပညီမၤစၢၤဆီၣ်ထွဲဝဲဒၣ် ပကတဲ ပှၤတဖုန့ၣ်ဘၣ်မ့ၢ်နီၤ, ဒ်သိးအဝဲန့ၣ်တၢ်ကွဲးလၢ terrorist ဘၣ်န့ၣ် အဝဲတဲပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးတကးဒံးဘၣ်န့ၣ် ဒ်သိးပတဲ AA အတၢ်မူကိၣ်န့ၣ် ဘၣ်ယိၣ်ဝဲဒၣ်လၢ AA ထီၣ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်န့ၢ်ခဲလၢာ်ဒီးကဆဲးကျၢဒီး US ဧါ, မ့ၢ်တခီကဆဲးကျၢဒီး India လၢကပာ်ဖှိၣ်မၤသကိးဝဲဒၣ်တၢ်လၢပကတဲ လုံခြုံရေး သ့ၣ်တဖၣ်န့ၣ် ကအိၣ်ထီၣ်အဂီၢ်အဃိသတးဒီး ကဲထီၣ်ဝဲဒၣ်တၢ်ဒဲးဘး, ကဲထီၣ်ဝဲဒၣ်တၢ်ဘံဘူကၠီၤဃာ်, ကဲထီၣ်ဝဲဒၣ်တၢ်လီၤဘၣ်ယိၣ်လၢအဂီၢ်အဃိသတးဒီး ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါန့ၣ် ပမ့ၢ်ကွၢ်က့ၤလၢ တၢ်လၢ Trump န့ၣ် ပှၤအါဂၤန့ၣ် ထံၣ်ဝဲလီၤ. ပှၤအါဂၤန့ၣ် ဆိကမိၣ်ဝဲလီၤ. အဝဲန့ၣ်လၢညါန့ၣ် ပှၤဆိကမိၣ်အီၤလၢပကတဲလၢ ပှၤဝဲန့ၣ်န့ၣ် ကမ့ၢ်ဒၣ်လၢ selfie လီၤ, အဲၣ်လီၤသးလီၤ. ဘၣ်ဆၣ်နာ်အံၤန့ၣ် ပကွၢ်ကဒါက့ၤဒ်သိးအဝဲန့ၣ် မၤဝဲဒၣ် Venezuela န့ၣ် ပှၤအါဂၤဆိကမိၣ်ဝဲဒၣ် ဆိကမိၣ်ဝဲတတုၤဘၣ်. နာ်က့န့ၣ် ပှၤအါဂၤဆိကမိၣ်အါဂၤအါမံၤလီၤ. ဘၣ်ဆၣ်နာ်အံၤယထံၣ်ဘၣ်လၢအဝဲန့ၣ်န့ၣ် ပကတဲလၢပှၤ research တဂၤ ကွဲးဖျါထီၣ်ဝဲဒၣ်ဟီန့ၣ် တဲဝဲဒၣ်လၢ Venezuela န့ၣ် ခီဖျိလၢထူ ပကတဲလဲၣ်န့ၣ် သိသ့ၣ်တဖၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ်, ဒီးသိသ့ၣ်တဖၣ်န့ၣ် အါတက့ၢ်လၢ အဝဲန့ၣ်န့ၣ် ပဲာ်ဝဲဒၣ်လၢ Russia ဆါန့ၢ်ဝဲဒၣ် Russia မ့ၢ်ဂ့ၤ တရူးမ့ၢ်ဂ့ၤန့ၣ်လီၤ. ဘၣ်ဆၣ်နာ်အံၤန့ၣ် ခီဖျိလၢအဝဲ Donald Trump နုာ်လီၤဒ်အံၤအဃိသတးဒီး တၢ်သ့ၣ်တဖၣ်န့ၣ် ကကဲထီၣ်ဝဲဒၣ် Donald Trump အသးက့တမၤက့ခဲလၢာ်လီၤ. အဃိသတးန့ၣ်ဒီးကမ့ၢ်ဝဲဒၣ် တၢ်တခါလၢ Donald Trump န့ၣ် ကန့ၢ်ဝဲဒၣ်အသိအဂီၢ်န့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ်ကွၢ်ဝဲဒၣ် လၢမုၢ်ကျိၤဝဲၤကွာ်တခီပၤစ့ၢ်ကီးန့ၣ်လီၤ. အဆူညါတခါန့ၣ် ပတဲတၢ်ပိာ်ထွဲခံန့ၣ် တၢ်ကစီၣ်န့ၣ် ယထံၣ်ဖဲမုၢ်ဂီၤလီၤ. အဝဲပှၤပယီၤတဂၤန့ၣ် အဝဲဝ့ၢ်ဖးဝဲဒၣ်သုးခိၣ်ဒါဘီဒိၣ်ဒိၣ်မုၢ်မုၢ်, အခီပညီန့ၣ် အဲၣ်ဒိးတဲဝဲဒၣ်လၢ ဒ်သိးသုးခိၣ်ဒါဘီန့ၣ် ပကတဲလၢ PDF အိၣ်ဒီးသ့ၣ်တဖၣ်န့ၣ် အဝဲဒ်သိးလၢအတၢ်ကသးလၢာ်အီၤ ဒီးအတၢ်သုတမၤသကိးတၢ်ဒီးအီၤတဂ့ၤအဂီၢ်န့ၣ် ဘၣ်သ့ၣ်ကအိၣ်ဒ်န့ၣ်. နီၢ်တခီန့ၣ် အဝဲပကတဲလၢ ယိၤနာ်က့န့ၣ် သးက့တမၤက့အိၣ်လီၤ. ဒ်သိးန့ၣ် ပကတဲလၢနဟးထီၣ်က့ၤလီၤဒီး နကဘၣ်ရ့လိာ်ပီလိာ်နသး ဒီးနကဘၣ်တဲသကိးတၢ်န့ၣ်အိၣ်လီၤမးနီၤ. အဃိသတးန့ၣ်ဒီး လၢတၢ်ဂ့ၢ်န့ၣ်အဃိသတးဒီး သုးခိၣ်ဒါဘီဆှၢက့ၤန့ၣ် ပယီၤတဂၤဟီန့ၣ် တဲဝဲဒၣ်လၢ သုးခိၣ်ဒါဘီန့ၣ် မၢအီၣ်ဝဲဒၣ်ပယီၤဖိ, ဘၣ်ဆၣ်သနာ်က့န့ၣ် တပာ်လုၢ်ပာ်ပှ့ၤဝဲဒၣ်, ဒီးအဝဲန့ၣ်တကးကွဲၢ်ခီပညီန့ၣ် တပၢၤဃာ်ဆှၢဃာ်ဝဲ တဟံးဝဲတၢ်စၢၤဝဲတၢ်ဘံၣ်တၢ်ဘၢ တဟံးဝဲတၢ်လၢကမၤ ခီပညီန့ၣ် အသးသမူအဂီၢ်ဘၣ်န့ၣ် အဝဲတဲဖျါအီၤစ့ၢ်ကီးဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢ ပှၤဒ်န့ၣ်အသိးတဂၤန့ၣ် ပကတဲလၢ အဝဲန့ၣ်န့ၣ် တၢ်ကစီၣ်ဒ်ကွဲးအါဂၤအမံၤလီၤ. ဘၣ်ဆၣ်သနာ်က့န့ၣ် နီၢ်နီၢ်တခီန့ၣ် မ့ၢ်ဝဲဒၣ်ပှၤတဂၤလၢအလဲၤဟံးဝဲဒၣ်ကျိလၢယိၤကီၢ်, ဒီးဖဲလၢအလဲၤဟံးကျိယိၤကီၢ်ဆၢကတီၢ်န့ၣ် ပလ့လိာ်ဖီၣ်အီၤ ဒီးအဝဲတခီၣ်ဖီၣ်သး တၢ်ကၠိဒီးကျိဒုး ခီၣ်ဖီၣ်သးဘူးဝဲလဲၣ် ဘၣ်ခးဝဲန့ၣ် တုၤလၢအခးဝဲဘျီဒီး တၢ်ဂ့ၢ်ကီထီၣ် ဒီးပှၤဖီၣ်န့ၢ်အီၤစ့ၢ်ကီးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ အဝဲန့ၣ်ပာ်ဖျါတၢ်ပိာ်ထွဲဒီးအခံ ဘၣ်ဆၣ်နာ်ဒီးလၢတၢ်ဂ့ၢ်အဃိသတးဒီး အဝဲန့ၣ်န့ၣ် ဖုပဒိၣ်တီနံစ့ၢ်ကီးန့ၣ် အဝဲကတိၤရှဲလဲကတိၤပာ်ဖျါက့ၤမ့ၢ်ဝဲန့ၣ် တၢ်ဂ့ၢ်တၢ်ကျိၤလၢ နမ့ၢ်ကွၢ်လၢ KNU အ page မ့ၢ်ဂ့ၤ, ဒီးနမ့ၢ်ကွၢ်လၢ Salween Press မ့ၢ်ဂ့ၤ, ဒီးနမ့ၢ်ကွၢ်ဒ်သိးလၢ People's Spring မ့ၢ်ဂ့ၤ, ခေတ်သစ် Media မ့ၢ်ဂ့ၤန့ၣ် အဝဲက့ၤကွဲးဖျါထီၣ်က့ၤဝဲ, ဒီးလၢ KIC နာ်က့န့ၣ် က့ၤကွဲးပာ်ဖျါထီၣ်က့ၤစ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိး အဒုးနၢ်ဟူလိာ်ပသးန့ၣ်လီၤ. နာ်အံၤလၢပယီၤကျိာ်ဒုးအိၣ်လၢာ်လံမ့ၢ်တၢ်သ့ၣ်တဖၣ်အံၤ, အခီဒုးမ့ၢ်ဒၣ်လၢ ပကဲကညီဖိဒီးပပုၢ်ပဝဲၢ်မိၢ်ပၢ် လၢအဟ့ၣ်ဂံၢ်ဘါယၤအိၣ်ဒံးအဃိသတးဒီး ပတဲက့ၤအီၤလၢပှၤကညီကျိာ်န့ၣ်လီၤ. အဃိသတးဒီး လီၢ်ခံကတၢၢ်တခါ ယအဲၣ်ဒိးတဲန့ၣ်ဒ်လဲၣ်န့ၣ် အဝဲ ယထံၣ်ဝဲဒၣ်လၢ ပှၤတဂၤကွဲးတၢ်မ့ၢ်နီၤ, အဝဲန့ၣ်န့ၣ် ဆၢကတီၢ်ခဲအံၤန့ၣ် ခီပညီ စစ်ဆင်ရေး ခီပညီပှၤအိးထီၣ်ဝဲဒၣ် ဒ်သိး PDF အိးထီၣ်ဝဲဒၣ် ဒ်သိးလၢပကတဲလၢပကိတဲန့ၣ် အဆ့ဆါနီဆါန့ၣ်ခံပာ်လၢာ်လီၤ. ဘၣ်ဆၣ်နာ်အံၤန့ၣ် အောင်မြင်မှု န့ၣ်တအိၣ်ထဲန့ၣ်ဘၣ်. အောင်မြင်မှု မ့ၢ်တအိၣ်ဘၣ်ဆၣ်သနာ်က့ဟီန့ၣ် အဝဲကဲထီၣ်ဝဲဒၣ်တၢ်မၤလီၤစၢ်ဝဲဒၣ် ပယီၤလၢကထူဝဲဒၣ်သုးကျိၤဆူ AA မ့ၢ်ဂ့ၤ ဆူကချ့ၣ်မ့ၢ်ဂ့ၤ ဆူကညီကီၢ်မ့ၢ်ဂ့ၤန့ၣ် မ့ၢ်ဝဲဒၣ်တၢ်မၤတံာ်တာ်အီၤဖးဒိၣ်တခါ ဒီးလၢတၢ်မၤတံာ်တာ်အီၤဒ်န့ၣ်အဃိသတးဒီး တၢ်လီၤဘၣ်ယိၣ်တခါန့ၣ်ဒိၣ်ကတၢၢ်န့ၣ်မ့ၢ်ဒၣ်ဝဲ TNLA ဒီး MNDAA သ့ၣ်တဖၣ်န့ၣ် ခီဖျိလၢတရူးဖီၣ်အမဲာ်ခံအဃိသတး တၢ်ဆီၣ်သနံးအီၤလၢကျဲကလုာ်ကလုာ်အဃိသတးဒီး အကဲထီၣ်ဝဲဒၣ်တၢ်တခါလၢအတၢ် ဘၣ်တံာ်တာ်စ့ၢ်ကီးတၢ်ပၢၢ်ဆၢန့ၣ်လီၤ. ဒီးပကွၢ်လၢ SSPP SSA ဒီး RCSS ခီဒီး အဝဲသ့ၣ်တဖၣ်န့ၣ် တထီဒါစ့ၢ်ကီးပယီၤဘၣ်. လၢညါန့ၣ် ယွၤစ့ၣ်န့ၣ် RCSS အပှၤပၢၤလီၢ်ဆ့ၣ်နီၤန့ၣ် ညီနုၢ်န့ၣ် အဝဲကွဲးလီၤစ့ၢ်ကီးဝဲဒၣ် လၢကဘၣ်ဒုးကဘၣ်ဒုးလီၤ ဘၣ်ဆၣ်တုၤလၢပှၤမၤနီၢ်ကီၢ်ဘျီန့ၣ် အဝဲတမၤဝဲဘၣ်. ဒီးကကဲဝဲဒၣ်တၢ်တခါလၢ ဖံးသကိးမၤသကိးဒ်လဲၣ်ဒ်ပတသ့ၣ်ညါအီၤမ့ၢ်နီၤ. အဃိသတးန့ၣ် တဲဝဲဒၣ်လၢ နကွၢ်လၢပာ်လီၤတၢ်ဂီၤန့ၣ် နီၣ်တယၤတဘ့ၣ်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 , ဒီးအဝဲန့ၣ်တဲဝဲဒၣ်ဒီးပယီၤကျိာ်ကကနနလီၤ, ဒီးကွဲးဒီးပယီၤကျိာ်ကကနနလီၤ. အဃိသတးန့ၣ် ပမၤမ့ၢ်ဃူန့ၣ် နီၣ်ဆိက့န့ၣ် ကဘၣ်က့ၤတုၤဒၣ်လၢန့ၣ်ပံၤဒီးဒီးဝ့ၢ်တကိးလီၤန့ၣ် အဝဲကွဲးပာ်ဖျါစ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ်န့ၣ် AA န့ၣ် အဝဲဆ့ၣ်မူဝဲဒၣ်လၢကပစလီၤ. ကပစမ့ၢ်လဲၤအဖုယဲၢ်ဖျၢၣ်ဃုဖျၢၣ်န့ၣ် ကီၢ်ပယီၤနာ်က့န့ၣ် ပကတဲလၢတၢ်ဆီတလဲန့ၣ် ကဘၣ်အိၣ်ဒီဒူၣ်လီၤန့ၣ် အဝဲ ပတဲသ့လီၤ. ဒီးတနံၤညါအံၤတဂီၤညါအံၤတဟါညါဟီဒီး ယကတဲဘၣ်ယပှဲၤ ယမ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.